ကဲ နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ဘၣ်တဲလၢဂီၤလၢအဂ့ၤမ့ၢ်နီၤ, လၢပအိၣ်အံၤလၢဒီပုၢ်ဒီဝဲၢ် ဂၤတနီၤနီၤအိၣ်ဒီး ကမ့ၢ်ဝဲဒၣ်နၤလၢအဂ့ၤ ဖးဖီမုၢ်ဆၢကတီၢ်မ့ၢ်နီၤ. အဃိတၢ်န့ၣ် အဲၣ်ဒိးဟဲတပာ်လီၤန့ၢ်ဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤ တၢ်ကစီၣ်အိၣ်ဝဲဒၣ်တစဲးတဆံးတက့ၢ်မ့ၢ်နီၤ. ဒီးတၢ်ကဲထီၣ်သးတၢ်ကစီၣ်လၢကဟဲပာ်ဖျါန့ၢ်ဒီပုၢ်ဒီဝဲၢ်လၢနၣ်ရံၣ်ဒီးဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢ ဒူပျၢ်ယၤကီၢ်ရ့ၣ်သုးက့ဃုတၢ်ပၢတကပၤမ့ၢ်နီၤ, တၢ်ကဲထီၣ်သးကိၢ်ကိၢ်လၢၤလၢၤဒီး အဝဲကမ့ၢ်ဝဲစ့ၢ်ကီးဒီး မဟါတဟါတနံၤ ဒီး KNDO တၢ်ဒုးကဲထီၣ်ဝဲဒၣ်သုးမီၤစိရိၤအဘၢၣ်စၢၤ ဒီးတၢ်လၢကဲထီၣ်တ့ၢ်အသးသ့ၣ်တဖၣ် ဘၣ်တၢ်က့ၤကွဲးက့ၤတၢ်ဂ့ၢ်တၢ်ကျိၤ ဒီးတၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဝဲန့ၣ် ပဟံးန့ၢ်ဝဲဒၣ်လၢအမ့ၢ်ဝဲဒၣ် KNU page အတၢ်ကစီၣ် လၢဘိးဘၣ်ရၤလီၤကွဲးဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအဃိန့ၣ်လီၤ. တၢ်ကဲထီၣ်သးအီၤဒ်န့ၣ် တၢတခါန့ၣ်မ့ၢ်ဝဲဒၣ်မ့ၢ်နီၤ, အဝဲဒၣ် အဝဲကညီမုၣ်ခံဂၤမ့ၢ်နီၤ, ကညီမုၣ်ခံဂၤ ခီပညီန့ၣ် ကမ့ၢ်ဝဲဒၣ်လၢအညါအိၣ်ထီၣ်တဂၤ ဒီးအညါစၢ်တဂၤ, အဝဲသးနံၣ် 40 တဂၤ ဒီး 18 နံၣ်တဂၤ, အဝဲသ့ၣ်ကလဲၤသူၣ်ဘုအခါနီၤ လၢသုးက့ဃုဒီးသုးမီၤစိရိၤ ခိးတြီၤအဝဲသ့ၣ်ခိၣ်လၢကျဲဒီးလူၤမၤတရီတပါအဝဲသ့ၣ် ဘၣ်ဆၣ်တချုးဘၣ်ဒီး အဝဲသ့ၣ်ဃ့ၢ်ပူၤဖျဲးအသးဒီး အဝဲဘၣ်တၢ်ခးအဝဲသ့ၣ် ဒီးဘၣ်ဒိဝဲဒၣ်အဂ့ၢ်တခါ, ဒီးခံခါတခါအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး KNDO သုးရ့ၣ်ဃုလၢအဟူးဂဲၤဝဲလၢ ဒူပျၢ်ယၤကီၢ်ရ့ၣ်အပူၤ တြူၢ်တုၤကီၢ်ဆၣ်ပူၤဒီးတၢ်ဒုးတၢ်ဘၣ်ဂံာ်ဂူာ်ကဲထီၣ်ဝဲဒီးသုးမီၤစိရိၤ, ဒီးသုးမီၤစိရိၤတကပၤ တၢ်သံတၢ်ပှၢ်တၢ်ဘၣ်ဒိအိၣ်ဒီး သုးမီၤစိရိၤတကပၤ တၢ်က့ၤခးတၢ်ကျိၤဘၣ်ဒိအဃိ တၢ်သံတၢ်ပှၢ်လၢကမျၢၢ်တၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်အကျိၤ တၢ်ကစီၣ်သ့ၣ်တဖၣ်တၢ်ပာ်ဖျါန့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်လၢ နၣ်ရံၣ်ဒီးဆၢကတီၢ်ခဲအံၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, တၢ်ကွဲးလီၤဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် လၢကီးတရံးကီၢ်ဆၣ်အပူၤနီၤ လၢအမ့ၢ်ဒၣ်ဝီၤလ့ၤတၢ်ပၢဟီၣ်ကဝီၤ ဝီၤလ့ၤသဝီဖဲဖဲန့ၣ်န့ၣ် အဝဲဝီၤလ့ၤန့ၣ် အိၣ်ဝဲဒၣ်လၢကီးတရံးကီၢ်ဆၣ်တၢ်ပၢလီၤမ့ၢ်နီၤ. ဒီးအဝဲဒၣ် အဝဲဘၣ်တၢ်ကွဲးလီၤဝဲဒ်န့ၣ် ဝီၤလ့ၤတၢ်ပၢဟီၣ်ကဝီၤ ဒီး သဝီဖိလၢအလဲၤသူၣ်ဘုခ့နီၤ, အလဲၤသူၣ်ဘုခ့နီၤ သုးမီၤစိရိၤခိးခးဝဲဒီးကျိအဃိ ကိးဝဲတန့ၢ်ခိးခးဒီးကျိအဃိ တၢ်ဘၣ်ဒိဘၣ်ထံးတၢ်ကဲထီၣ်သးန့ၣ်လီၤ. တၢ်ကဲထီၣ်သးတၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဖဲတဲဝဲဒၣ် လါအီကူး 22 သီ 2023 နံၣ် ကဘၣ်ဝဲဒၣ်ဖဲဂီၤခီ 8 နၣ်ရံၣ် 58 မံးနံးအဆၢကတီၢ်ဖဲဖဲန့ၣ်န့ၣ် သဝီဖိခံဂၤလၢ အဝဲသ့ၣ်ကလဲၤဝဲဆူကျီပူၤ လၢကလဲၤသူၣ်ဘုခ့ လၢအအိၣ်ဝဲဒၣ်လၢဝီၤလ့ၤသဝီပူၤအံၤန့ၣ် သုးမီၤစိရိၤလၢအမ့ၢ်ဝဲဒၣ် ခမရ 559 အသုးရ့ၣ်အပှၤလၢအအိၣ်ဆီလီၤသးဖဲဝီၤလ့ၤ ဗျူဟာကုန်း သ့ၣ်တဖၣ် ဘၣ်လၢအဝဲသ့ၣ်နုာ်လီၤဟးတဲာ်က့ၤလၢသဝီကပိာ်ကပၤဒီး အဝဲလၢသးကရၢၢ်ချၢဒီး အဝဲတၢ်ဘၣ်သဂၢၢ် တၢ်ဘၣ်သဂၢၢ်တၢ်ထံၣ်လိာ်သးဒီး ပဝဲဒၣ်ပှၤလဲၤသူၣ်ဘုခ့ခံဂၤ, ဒီးပှၤလဲၤသူၣ်ဘုခ့ခံဂၤအံၤန့ၣ် မ့ၢ်ဝဲဒၣ် ဝီၤလ့ၤကညီသဝီဖိလၢအမ့ၢ်ဝဲနီၢ်ဖီချ့နီၤ, ကိးဝဲနီၢ်ဖီချ့ အသးနံၣ်အိၣ် 40 နံၣ်မ့ၢ်နီၤ, အသးနံၣ် 40 နံၣ်ဒီးနီၢ်ဖီအဲၣ်န့ၣ် အိၣ် 18 နံၣ်, အဝဲသ့ၣ်ခံဂၤအံၤန့ၣ် ဖဲအဝဲသ့ၣ်လဲၤလၢကျဲဆၢကတီၢ်ဖဲ ကဘၣ်ဝဲတီတီဖဲဂီၤခီ 8 နၣ်ရံၣ် 58 မံးနံးဆၢကတီၢ်အခါန့ၣ် ဘၣ်သဂၢၢ်ဝဲဒီးသုးမီၤစိရိၤ အပှၤသ့ၣ်တဖၣ် တၢ်ကိးအဝဲသ့ၣ်ဒီး တၢ်ကိးအဝဲသ့ၣ်, အဝဲသ့ၣ်လဲၤဝဲတဘူၣ်ဘၣ် ပပျံၤဝဲသုးမီၤစိရိၤသ့ၣ်တဖၣ်ဒီး သုးမီၤစိရိၤပှၤသ့ၣ်တဖၣ်န့ၣ် လူၤဝဲသ့ၣ် ဒ်သိးလၢကလူၤဖီၣ်အဝဲသ့ၣ်အဂီၢ် ဘၣ်ဆၣ်သနာ်က့ အဝဲသ့ၣ်ဃ့ၢ်ပူၤဖျဲးအသးအခါ သုးမီၤစိရိၤအပှၤသ့ၣ်တဖၣ်ခးဝဲဒီးကျိအဃိ ဘၣ်ဒိဝဲဒၣ် နီၢ်ဖီချ့လၢအသးနံၣ် 40 နံၣ်န့ၣ် အခီၣ်ကံၣ်ဒုၣ် ဘၣ်တပျၢ်ဒီးကျိ, ဒီးမ့မ့ၢ်လၢနီၢ်ဖီအဲၣ် 18 နံၣ်န့ၣ် ဘၣ်ဒိဝဲဒၣ်အစုဒ့ကိးဒီးစုဒုၣ်အဘၢၣ်စၢၤန့ၣ်လီၤ. ဒီးအဝဲသ့ၣ်ခံဂၤသးသမူပူၤဖျဲးဝဲဒီး ဟးက့ၤတုၤဝဲလၢအတၢ်လီၢ်တၢ်ကျဲန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် KNU ဒူပျၢ်ယၤကီၢ်ရ့ၣ် KNDO အဝဲ KNDO, sorry, KNU ဒူပျၢ်ယၤကီၢ်ရ့ၣ် KNLA သုးရ့ၣ် 201 အဝဲ KNLA သုးက့ဃု သုးရ့ၣ် 201 ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဒီး တၢ်ကစီၣ်ဒီးတၢ်ဂီၤတၢ်ဖီၣ်လၢအပှဲၤလၢ KNU Facebook န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢအဝဲဒၣ်သုးက့ဃု ဒီးပကလဲၤကဒီးတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါအီၤဒ်န့ၣ် တၢ်ကဲထီၣ်သးန့ၣ် မ့ၢ်ဝဲဒၣ်လၢအပူၤကွံာ်ဖဲလါအီကူး 18 သီ 2023 နံၣ်, ဒီးလါအီကူး 19 သီ 2023 နံၣ်နီၤ. တၢ်ဂ့ၢ်လၢကဲထီၣ်သးတၢတၢတခါန့ၣ် မ့ၢ်ဝဲဒၣ်ဖဲလါအီကူး 18 သီ 2023 နံၣ်, ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10:45 မံးနံးအဆၢကတီၢ်န့ၣ် KNU ဒူပျၢ်ယၤကီၢ်ရ့ၣ် တြူၢ်တုကီၢ်ဆၣ်တကပၤ ကမ့ၢ်ဝဲလၢတီကၠၤအ့သဝီဖဲဖဲန့ၣ်န့ၣ် KNLA သုးက့ဃုတၢ်ပၢဟီၣ်ကဝီၤ သုးမီၤစိရိၤလၢအအိၣ်ဆီလီၤအသးဖဲ တီကၠၤအ့သဝီပူၤ ကၠိအကရၢၢ်ပူၤလၢအဟဲထီၣ်ဆီလီၤအသး ဖဲန့ၣ်သ့ၣ်တဖၣ် လၢအမ့ၢ်ဝဲဒၣ် သုးမီၤစိရိၤ စကခ 12 အစုဒုၣ်စုတီၤဖီလာ် ခမရ 546 အသုးရ့ၣ်အပှၤသ့ၣ်တဖၣ်န့ၣ် အဝဲဒၣ် ဖဲအိၣ်ဆီလီၤသးဖဲတီကၠၤအ့အကၠိကရၢၢ်ပူၤန့ၣ် KNDO သုးရ့ၣ် 6 ဒီးသုးပာ်ဖှိၣ်တဖၣ်လဲၤတၢၤလီၤအဝဲသ့ၣ်ဒီး drone မ့ၣ်ပိၢ်အဃိ လၢတၢ်လဲၤတၢၤလီၤ drone မ့ၣ်ပိၢ်လၢဘျီဝဲအံၤန့ၣ် သုးမီၤစိရိၤအသုးခိၣ်စိဘိၤကၠံနီၤ ပတီၢ်လၢမ့ၢ်ဝဲဒၣ် အောင်ကောင်းမောင် နီၤ ကိးဝဲဒၣ်လၢ အောင်ကောင်းမောင် န့ၣ် သံဝဲဒၣ်ဒီး အပှၤလွံၢ်ဂၤဘၣ်ဒိဝဲဒၣ်န့ၣ်လီၤ. ခီဖျိလၢသုးမီၤစိရိၤလၢအမ့ၢ်ဝဲဒၣ် စကခ 12 နီၤ စကခ 12 လက်အောက်ခံ လၢအမ့ၢ်ဝဲဒၣ် ခမရ 546 အဝဲတၢ်ယ့ သုးခိၣ်လၢအမ့ၢ်ဝဲဒၣ် အဝဲဒၣ် အောင်ကောင်းမောင် အံၤန့ၣ် အောင်ကောင်းမောင် အံၤန့ၣ် သံဝဲဖဲလါအီကူး 18 သီ 2023 ဂီၤခီနၣ်ရံၣ် 14:45 မံးနံးအဃိ လၢအလီၢ်န့ၣ် ဘၣ်တၢ်ပာ်ထီၣ်က့ၤဝဲဒၣ် လၢအမ့ၢ်ဝဲဒၣ်သုးမီၤစိရိၤ အဝဲဒၣ် သုးခိၣ်စိလၢအမ့ၢ်အမံၤဝဲလၢ ကိုမြင့်စံ အမံၤလၢ ကောင်းမြင့်စံ sorry ကောင်းမြင့်စံ န့ၣ် ဖဲလါအီကူး 19 သီ 2023 နံၣ်န့ၣ် ဘၣ်တၢ်ပာ်ထီၣ်က့ၤမူဒါလၢ အဝဲဒၣ် အောင်ကောင်းမောင် လၢ KNDO အပှၤသ့ၣ်တဖၣ်လဲၤတၢၤလီၤဝဲဒီး drone မ့ၣ်ပိၢ်သံဝဲဒၣ်န့ၣ်လီၤ. အဝဲထီၣ်ဟံးကဒါမူဒါဖဲန့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်ဒီး တၢ်ကဲထီၣ်သးဖဲတၢ်လဲၤတၢၤလီၤ drone မ့ၣ်ပိၢ်ဖဲလါအီကူး 18 သီ အနံၤဝံၤလီၢ်ခံ လါအီကူး 19 သီဝံၤလီၢ်ခံ သုးမီၤစိရိၤ အောင်မြင့်စံ သုးမီၤစိရိၤ sorry သုးမီၤစိရိၤသုးခိၣ်လၢထီၣ်သီလၢ ကောင်းမြင့်စံ အံၤန့ၣ် အဝဲလၢတၢ်သူၣ်ဒူသးဖျိးအပူၤ ဒီးတၢ်ပျံၤတၢ်ဖုးအပူၤန့ၣ် ခးဝဲဒၣ် ကျိဖးဒိၣ်သ့ၣ်တဖၣ်ဆူဒူပူၤသဝီပူၤ လၢအမ့ၢ်ဝဲဒၣ်ကျိဖးဒိၣ် အဝဲဒၣ် 120 မမ လၢတၢ်သူၣ်ဒူသးဖျိးအပူၤဝံၤ ကျိဖးဒိၣ်ချံသ့ၣ်တဖၣ်န့ၣ် အဝဲလီၤတဲာ်ဝဲဒၣ်မ့ၢ်နီၤ အလီၤဝဲဒၣ် လီၤတဲာ်ဝဲဒၣ်လၢဒူဖိသဝီဖိ ဒီးသဝီဖိသ့ၣ်တဖၣ် အတၢ်အိၣ်တၢ်ဆိးအလီၢ်ဖဲတြူၢ်တုကီၢ်ဆၣ်လၢအမ့ၢ်ဝဲဒၣ်ကိးဒၣ်လၢ တီတလၣ်သဝီပူၤ ဖဲန့ၣ်ဒီး အဝဲကျိဖးဒိၣ်ချံသ့ၣ်တဖၣ်လီၤတဲာ်ပိၢ်ဖးဝဲဒၣ်အဃိ ဘၣ်ဒိဝဲဒၣ်ကိးဒၣ် ဒေါ်မုထွန်းလှိုင် ဒေါ်မုထွန်းလှိုင် ပနၢ်လွံၢ်ဒုန့ၣ်လီၤ. ဒီးတၢ်ဂ့ၢ်ပိာ်ထွဲထီၣ်ကဒီးအသး ဒီးဖဲလါအီကူး 19 သီ 2023 နံၣ်န့ၣ် တြူၢ်တုကီၢ်ဆၣ်လၢအမ့ၢ်ဝဲ တောင်ကျအင်း တိၤကပၤ အကျဲနုာ်ကျဲဟးထီၣ်ဟးလီၤသ့ၣ်တဖၣ်ဖဲန့ၣ် သုးမီၤစိရိၤလၢအဟဲဆီလီၤအသး ဒီးသမံသမိးတၢ် ဒီးဟဲဆီလီၤသးဒီးသုးဂံၢ်ဘါ အိၣ်ဝဲဒၣ်ဒီဒူၣ်ဒီထၢဖဲန့ၣ်န့ၣ် အဝဲဒၣ်ဖဲလါအီကူး 19 သီ 2023 နံၣ် ကဘၣ်ဝဲဒၣ်ဖဲ ဂီၤခီနၣ်ရံၣ် 10 45 မံးနံးအဆၢကတီၢ်ဖဲန့ၣ်န့ၣ် ဒီး KNDO သုးရ့ၣ် 6 ဒီးပှၤသ့ၣ်တဖၣ်လဲၤတၢၤလီၤကဒီးဝဲဒီး drone မ့ၣ်ပိၢ်အဃိ တၢ်ဆါလဲၤတၢၤလီၤမ့ၣ်ပိၢ်န့ၣ် မ့ၢ်ဝဲဒၣ်ဖဲလါအီကူး 19 သီ 2023 နံၣ် ဂီၤခီနၣ်ရံၣ် 10 45 မံးနံးဒီးတုၤဃီၤဝဲဒၣ်ဆူမုၢ်ထူၣ် 12 နၣ်ရံၣ်အတီၢ်ပူၤအဃိ လၢမ့ၣ်ပိၢ်တၢ်လီၤတဲာ်လၢဘျီဝဲအံၤန့ၣ် သုးမီၤစိရိၤလၢအဟဲထီၣ်ဆီလီၤသးဒီးဟံးတၢ်ဘံၣ်တၢ်ဘၢဖဲ တြူၢ်တုကီၢ်ဆၣ်ပူၤ တောင်ကျအင်း တိၤကပၤကျဲတၢ်နုာ်လီၤက့ၤထီၣ်သ့ၣ်တဖၣ်န့ၣ် မ့ၣ်ပိၢ်လီၤတဲာ်ဝဲဒၣ်ဖဲန့ၣ် သုးမီၤစိရိၤအသုးခိၣ်ဆၣ်တဖျၢၣ်သံဝဲဒၣ်တဂၤ, ဒီးအသရၣ်သၢပျ့သံဝဲဒၣ်တဂၤ, ဒီးအပှၤဘၣ်ဒိဝဲဃုဂၤအဃိ တၢ်ကဲထီၣ်သး တၢ်တၢၤလီၤမ့ၣ်ပိၢ်ဒီး drone မ့ၣ်ပိၢ်ဝံၤ သုးမီၤစိရိၤတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝံၤအဃိ ဒ်ညီနုၢ်အသိး သုးမီၤစိရိၤသ့ၣ်တဖၣ်လၢတၢ်သူၣ်ဒူသးဖျိးလၢတၢ်ပျံၤတၢ်ဖုးအပူၤ အဝဲသ့ၣ်က့ၤခးကဒီးဝဲဒၣ်ကျိဖးဒိၣ် အပှၤသ့ၣ်တဖၣ်န့ၣ် ခးဝဲဒၣ်ကျိဖးဒိၣ် 120 မမ, 80 မမ, 60 မမ သ့ၣ်တဖၣ်ဆူကညီကမျၢၢ်ဖိတၢ်အိၣ်တၢ်ဆိးအလီၢ်အဃိ အဝဲကျိဖးဒိၣ်ချံလၢလီၤတဲာ်သ့ၣ်တဖၣ်အံၤန့ၣ် ဘၣ်သံဝဲဒၣ် ကညီကမျၢၢ်လၢအမ့ၢ်ဝဲဒၣ် အဝဲမ့ၢ်ဝဲဒၣ်ပှၤဖျိဖိတဂၤလၢအမံၤမ့ၢ်ဝဲ မါမ့ၢ်ကၠီၤ, မါမ့ၢ်ကၠီၤ အသးနံၣ် 50 နံၣ်န့ၣ် ဘၣ်သံဝဲဒၣ်ဒီး ကျိဖးဒိၣ် 120 အက့ ဝံၤဒီး ကျိဖးဒိၣ်ချံလၢအဂၤသ့ၣ်တဖၣ်န့ၣ် လီၤတဲာ်ပိၢ်ဖးဝဲဒၣ်လၢ မါအ့ည့ သဝီဖိအမံၤလၢမါအ့ည့ အသးနံၣ်အိၣ် 70 နံၣ်အဟံၣ်လီၢ်ခံန့ၣ် 120 လီၤတဲာ်ပိၢ်ဖးဝဲန့ၣ် ဘၣ်ဆၣ်သနာ်က့ ဟံၣ်ဟးဂီၤ ဒီး တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးကစၢ်တအိၣ်ဘၣ်. ဒီးကျိဖးဒိၣ်ချံလၢအဝဲတဖျၢၣ်လီၤတဲာ်ကဒီးဝဲဒၣ်ဖဲ ဒေါ်အင်းမြင့်ငြိမ်း အဟံၣ်န့ၣ်လၢ ဒေါ်အင်းမြင့်ငြိမ်း အနံၣ်အိၣ် 62 နံၣ် အဟံၣ်လီၢ်ခံန့ၣ် 120 ချံလီၤတဲာ်ပိၢ်ဖးဝဲဖဲန့ၣ် ဒီး ဦးစိန်သော ဦးစိန်သော ဟံၣ်နာ်က့ ဦးစိန်သော န့ၣ် သးနံၣ်အိၣ် 63 နံၣ် အဝဲအဟံၣ်လီၢ်ခံ တၢ်သူၣ်တၢ်ဖျးကရၢၢ်လီၢ်ပူၤန့ၣ် 60 မမ လီၤတဲာ်ဖဲန့ၣ် ခံဖျၢၣ်သၢဖျၢၣ်အဃိ တၢ်သူၣ်တၢ်ဖျးတၢ်ဖိတၢ်လံၤသ့ၣ်တဖၣ်ဟးဂီၤဝဲခဲလၢာ်ခဲဆ့န့ၣ်လီၤ. လၢတၢ်န့ၣ်အဃိဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် အဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် KNLA သုးက့ဃု ဒီးအဝဲဒၣ် တြူၢ်တုကီၢ်ဆၣ် ပှၤဘၣ်မူဘၣ်ဒါသ့ၣ်တဖၣ် အဝဲလၢပှၤဟ့ၣ်တၢ် တၢ်ဆဲးကျိးဆဲးကျိးမ့ၢ်နီၤ ဒုးကျဲဂ့ၤတၢ်တဖၣ် ပှၤဟံးမူဒါတဖၣ် ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢ ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် က ကီၢ်ဆၣ်ဒီး အဝဲဒၣ်တြူၢ်တုကီၢ်ဆၣ်တၢ်အိၣ်သးန့ၣ်လီၤ. အဃိန့ၣ်တၢ်န့ၣ် ဒီပုၢ်ဒီဝဲၢ်တဝီညါအံၤဒုး တၢ်ကစီၣ်ဒုးကမ့ၢ်ဒၣ်ဆဲးလီၤ တဲပၠးဆိပၠးက့ၤဒီပုၢ်ဒီဝဲၢ်ထဲလီၤ. ဒီးတၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ်ဒီး မ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါတပတီၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဝဲအံၤန့ၣ် ဒီပုၢ်ဒီဝဲၢ်လၢမ့ၢ်အဲၣ်ဒိးသ့ၣ်ညါလီၤတံၢ်လီၤဆဲးန့ၣ် သုနုာ်လီၤဖးအီၤသ့ဝဲဒၣ်လၢ KNU တၢ်ကစီၣ်ဝဲၤကျိၤ page သ့ၣ်တဖၣ်န့ၣ်လီၤ. အိၣ်ဒီးတၢ်ဂီၤတၢ်ဖီၣ် အိၣ်ဒီးမုၢ်နံၤမုၢ်သီ အိၣ်ဒီးနၣ်ရံၣ်နၣ်ဖီ အိၣ်ဒီးတၢ်အက့ၢ်အစီ ဒီးအဝဲဒၣ်တၢ်ပာ်ဖျါဝဲဒၣ်လီၤတံၢ်လီၤဆဲးဖဲဖဲန့ၣ် ဒ်သိးဒီပုၢ်ဝဲၢ်သ့ၣ်တဖၣ် လၢကသ့ၣ်ညါထွဲဝဲန့ၣ်လီၤ. ဘၣ်တၢ်ကျိးထံအီၤလၢကလၤဝါကျိာ်ဒီးအိၣ်စ့ၢ်ကီး, ဘၣ်တၢ်ကျိးထံအီၤလၢပယီၤကျိာ်ဒီးအိၣ်စ့ၢ်ကီးန့ၣ်လီၤ. လၢယတၢ်တသ့တဘၣ်အပူၤ ဖဲတၢ်သ့အိၣ်ဒီးယၤဒီး ယကျဲးစၢးပာ်ဖျါန့ၢ်ဒီပုၢ်ဝဲၢ်စ့ၢ်ကီးလၢ ယသနၢၣ်ဒၣ်ဝဲလၢကညီကျိာ်စ့ၢ်ကီးန့ၣ်လီၤ. Okay ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး, sorry, တကမၣ်ဘၣ်နီၤ, ဂီၤနံၤဟါလၢဂ့ၤကိးဂၤဒဲးမ့ၢ်နီၤ, ခီပညီဒီပုၢ်ဒီဝဲၢ်လၢအိၣ်လၢမုၢ်ထီၣ်တကပၤဒီးကမ့ၢ်ဝဲနၤလၢဂ့ၤ, ဟါလၢဂ့ၤ, ဒီပုၢ်ဒီဝဲၢ်လၢအိၣ်လၢမုၢ်နုာ်တကပၤဒီးကမ့ၢ်ဝဲဒၣ်လၢဂီၤလၢဂ့ၤ နံၤလၢဂ့ၤ. Okay ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတစူၢ်လၢ်လၢ်မ့ၢ်ဂ့ၤ ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. ဂီၤနံၤဟါနၤလၢဂ့ၤကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ် မ့ၢ်လီၤတိၢ်လီၤဆီဒီးကစဲးပာ်ဖျါန့ၢ်ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး, bye bye ဒီပုၢ်ဒီဝဲၢ်မ့ၢ်နီၤ.